တနံၤညါအံၤန့ၣ် မ့ၢ်နံၤဘၣ်ဆိၣ်ဂ့ၤလၢယဂီၢ်လီၤ. ဒီးကစၢ်ယွၤ သူၣ်ဒံးယၤလၢအတၢ်ဖံးတၢ်မၤ မ့ၢ်တကြၢးတဘၣ်, မ့ၢ်တသ့တဘၣ်ဘၣ်ဆၣ်သနာ်က့န့ၣ် ကစၢ်ယွၤသူၣ်ဒံးယၤ လၢအတၢ်ဖံးတၢ်မၤဒ်တၢ်ပီးတၢ်လီတခါအသိးန့ၣ်ဒီး စံးဘျုးကစၢ်ယွၤ, ဒီးစံးဘျုးစ့ၢ်ကီးဘၣ်ပနီၢ်အဲၣ်ခိၣ်ဘၣ်နီၤ, အဝဲစဲးယၤ phone ဒီးယတဲ phone number တခါအံၤန့ၣ် ယတထံၣ်ဝံနီတဘျီဘၣ်. ဒီးယကနၣ်အီၤန့ၣ် မ့ၢ်ဝဲဒၣ်အနီၢ်တဲယၤ, အဒ်ဒဲး, တနံၤညါအံၤန့ၣ် နဟ့ၣ်တၢ်ကစီၣ်သ့ဧါ, ယအၢၣ်လီၤ. ယအၢၣ်လီၤဝံၤဒီးဝံၤ ယက့ၤတုၤအီၤန့ၣ် တၢ်ညၣ်ဧိၤထီၣ်ပသံယၤန့ၣ်, ယလိၤကိးပသံအီၤန့ၣ်, ယသးပူၤဒုး, တနံၤညါအံၤကအိၣ်ဆူၣ်ချ့လီၤ. ကအိၣ်ဆူၣ်ချ့လီၤ, ကစၢ်ယွၤကမၤတၢ်လၢယပူၤလီၤဘၣ်နီၤ, ယတဲဒ်အံၤန့ၣ်, ယဃုလံလီၤ. ယဃုလံအီၤန့ၣ်, ယကွဲးတၢ်ကစီၣ်အီၤန့ၣ်, ဘၣ်တုၤလၢတလါညါအံၤန့ၣ် ပဒိးန့ၢ်စ့ၢ်ကီးတၢ်ဆိၣ်ဂ့ၤ လၢပချုးန့ၢ်ကဒီးခရံာ်ဖိဟံၣ်ဖိဃီဖိအလါဘၣ်နီၤ. အဃိသတးဒီး တနံၤညါအံၤတၢ်ကစီၣ်န့ၣ် ကမ့ၢ်တၢ်လၢယိယိဖိလၢပဂီၢ်, လၢပနၢ်ဟူတ့ၢ်ဘၣ်ဆၣ်သနာ်က့န့ၣ် တၢ်လၢပဝဲပှၤကညီသ့ၣ်တဖၣ်မ့ၢ်နီၤ, ပနၢ်ဟူတ့ၢ်တလီၢ်လီၢ်ဘၣ်ဆၣ်သနာ်က့ ပသးပ့ၤနီၣ်တ့ၢ်တလီၢ်လီၢ်သ့ၣ်တဖၣ်အိၣ်ဝဲဘၣ်နီၤ. အဃိသတးဒီး ကမ့ၢ်တၢ်လၢဒုးကသ့ၣ်နီၣ်ထီၣ်က့ၤပှၤ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်မုၢ်ကအနီၢ်ဖးဖျါထီၣ်ဝဲဒၣ်လံာ်ထါစံးထီၣ်ပတြၢၤ 126 ဆၢဖိ 5, 6 တဲဝဲဒၣ် ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. ဒီး 6 ဖဲန့ၣ် လဲၤဝဲဒီးလဲၤဝဲဒီးအမဲာ်ထံလီၤ, အိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤ, အိၣ်ဒီးအသူၣ်ဖှံသးညီဒီးအဘူးကဒိၣ်သ့ၣ်တဖၣ်လီၤ. လံာ်စီဆှံတဆၢအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲကစၢ်ယွၤအဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, လၢပဝဲသ့ၣ်တဖၣ်ကိးဂၤဒဲး ပတၢ်လဲၤခီဖျိသ့ၣ်တဖၣ်အပူၤလီၤ. ဘၣ်မနုၤအဃိသတးလဲၣ်န့ၣ် ဒ်ပှၤဖိသၣ်မ့ၢ်ဂ့ၤ အိၣ်ဒီးအတၢ်လဲၤခီဖျိလီၤလီၤ. ဒ်ပှၤသးစၢ်မ့ၢ်ဂ့ၤ အိၣ်ဒီးအတၢ်လဲၤခီဖျိလီၤ. ဒီးပှၤသးပှၢ်မ့ၢ်ဂ့ၤ ကိးဂၤဒဲးန့ၣ် ပှၤလၢအတလဲၤခီဖျိဘၣ်တၢ်န့ၣ်တအိၣ်ဘၣ်, အိၣ်ဒီးအတၢ်လဲၤခီဖျိလီၤ. အဃိသတးဒီး လံာ်စီဆှံတဆၢအံၤန့ၣ် ဒုးဟ့ၣ်ပလီၢ်က့ၤပှၤ လၢပတၢ်လဲၤခီဖျိမ့ၢ်အိၣ်ဒီးအလွဲၢ်သ့ၣ်တဖၣ်အါမံၤထဲလဲၣ်ထဲလဲၣ်သနာ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤပှၤန့ၣ် တလီၤတူာ်ဘၣ်, တလဲၤပူၤကွံာ်ပှၤဘၣ်န့ၣ် ပဘၣ်သ့ၣ်နီၣ်ထီဘိစ့ၢ်ကီးန့ၣ်လီၤ. အဃိသတးဒီး ပကမၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဖှံလီၤတၢ်ချံ, ဖှံလီၤတၢ်ချံ. ပဝဲသ့ၣ်တဖၣ်ကိးဂၤဒဲးန့ၣ် ပမ့ၢ်ပှၤလၢအဖှံလီၤတၢ်ချံကိးဂၤဒဲးလီၤ. ဘၣ်မနုၤအဃိသတးန့ၣ် ပကိးလီၤပသးလၢပမ့ၢ်ကစၢ်ယွၤအဖိမုၣ်ဖိခွါကိးဂၤဒဲးန့ၣ် ပမ့ၢ်ပှၤလၢအဖှံလီၤတၢ်ချံ ပှၤအါဂၤကွၢ်ပှၤကိးဂၤဒဲးလီၤမနီၤ. ပှၤတဂၤအံၤန့ၣ် အတၢ်အိၣ်မူဒ်လဲၣ်, အဝဲန့ၣ်အကတိၤတၢ်ဒ်လဲၣ်, အတၢ်ပာ်သူၣ်ပာ်သးဒ်လဲၣ်န့ၣ် ပှၤကိးဂၤဒဲး အဝဲသ့ၣ်တဖၣ်ဖးဘၣ်ပှၤလီၤ. ဒီးဖဲန့ၣ်ဆၢကတီၢ်န့ၣ် ပတၢ်အိၣ်မူသ့ၣ်တဖၣ်န့ၣ် ပတၢ်ချံသ့ၣ်တဖၣ်န့ၣ် မ့ၢ်တၢ်ချံလၢအသိၣ်ဧါ, ဒီးမ့ၢ်တၢ်ချံလၢအဆါဧါန့ၣ် ပဘၣ်ခံကွၢ်စီၤကွၢ်လီၤပသးန့ၣ်လီၤ. ပယီၤတၢ်ကတိၤအိၣ်ဝဲ, တဘျီန့ၣ်ပကထံၣ်ဘၣ်လၢ ပှၤတနီၤနီၤဟံၣ်န့ၣ် အဝဲသ့ၣ်တဖၣ်ကျးလီၤဝဲဒၣ်မနီၤ. မိဘမျက်ရည်တစက် သားသမီးဆင်းရဲသက်သက် မနီၤ. ဒီးမ့မ့ၢ်တၢ်ကတိၤတခါအံၤ မ့ၢ်လီၤတံၢ်ဒုးဝဲဒီး ခဲခါခဲအံၤ စၢၤသွဲၣ်သ့ၣ်တဖၣ်ဒုး ကအိၣ်ထဲလၢတၢ်ဖှီၣ်တၢ်ယာ်လီၤမနီၤ. ဘၣ်မနုၤအဃိသတးန့ၣ် အတၢ်ကတိၤတခါန့ၣ် ခီဖျိလၢမိၢ်ပၢ်အမဲာ်ထံလီၤန့ၣ် ဖိသ့ၣ်တဖၣ်န့ၣ် အိၣ်ဒီးတၢ်ဖှီၣ်တၢ်ယာ်တစိၤ မ့ၢ်တၢ်လၢပဘၣ်ဆိကမိၣ် ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါစ့ၢ်ကီးန့ၣ် တမ့ၢ်တၢ်ဒ်န့ၣ်ဘၣ်. ပှၤလၢအဖှံတၢ်ဒီးအမဲာ်ထံန့ၣ် ကကူးက့ၤတၢ်ဒီးတၢ်သးခုလီၤ. မ့ၢ်တၢ်လၢအဒုးဆူၣ်ထီၣ်က့ၤပသးတၢ်ဂံၢ်တၢ်ဘါ, မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤစ့ၢ်ကီးန့ၣ်လီၤ. ပဝဲတဂၤမ့ၢ်ဂ့ၤ, ဟံၣ်ဒူၣ်ဃီတၢတဒူၣ်မ့ၢ်ဂ့ၤ, တၢ်အိၣ်ဖှိၣ်တကရၢအပူၤမ့ၢ်ဂ့ၤန့ၣ် တၢ်လၢအကါဒိၣ်ကတၢၢ်န့ၣ် မ့ၢ်တၢ်အဲၣ်တၢ်ကွံလီၤ. အဃိသတးဒီးတၢ်နီၤဖးတၢလၢမ့ၢ် ပကဖှံလီၤသကိးတၢ်အဲၣ်အချံ, ပကဖှံလီၤသကိးတၢ်အဲၣ်အချံ, တၢ်လၢပတဲတၢ်အဲၣ်အချံန့ၣ် ပတဲညီမးညီလီၤ ဘၣ်ဆၣ်သနာ်က့န့ၣ် ပမၤန့ၣ်မ့ၢ်တၢ်လၢအကီဘၣ်နီၤ, ပမၤန့ၣ်မ့ၢ်တၢ်လၢအကီဒိၣ်ဒိၣ်မးလီၤ. တနံၤညါအံၤန့ၣ် ဘူးဘူးတံၢ်တံၢ်လီၤ. တချုးလၢယကဟဲဆၢကတီၢ်န့ၣ် phone message န့ၣ် ဟဲဝဲနုာ်တအါလီၤ. ဖဲန့ၣ်န့ၣ် ယဖီၣ်ထီၣ်ဝဲန့ၣ် ယကွၢ်ဝဲန့ၣ်မ့ၢ်ဝဲဒၣ် account တခါန့ၣ်မ့ၢ်ယသကိးတဂၤ account ဝဲလီၤ. အဝဲကွဲးဝဲန့ၣ်ယၤ သူငယ်ချင်း ဆှၢန့ၢ်ယၤ ဆေးခဲအံၤ တကလီၤဘၣ် ယတၢ်န့ၣ် အရ့ဒိၣ်တအါလီၤ. ဖဲန့ၣ်ဆၢကတီၢ် အဝဲန့ၣ် လၢအဝဲန့ၣ် ပတဆက်သွယ်လိာ်ပသး, အဝဲန့ၣ်မ့ၢ်ယသကိးလီၤစိၤ, အဝဲအတၢ်အိၣ်ဖှိၣ်ဖိအဃိသတးန့ၣ် ယဲယလဲၤ friend ဃာ်အီၤ, အဝဲက့ၤ friend က့ၤယၤစရီ, ဖဲန့ၣ်ဆၢကတီၢ်န့ၣ် အဝဲတဲယၤ နသူ KPay ဧါ, ယတဲယတသူဘၣ်, နသူ Wave Money ဧါ, ယတဲယတသူဘၣ်, အန့ၣ် အဆိယၤန့ၣ် ဝံသးစူၤဃုကျိၣ်ဃုကျဲဝဲန့ၣ် ဆှၢန့ၢ်ယသးတိၢ်, ယတဲ နအိၣ်ခဲအံၤနအိၣ်ဖဲလဲၣ်, ယအိၣ်လၢယသဝီစရီ, ယဘၣ်ယိၣ်အီခဲအံၤန့ၣ် ယဆိကမိၣ်အဝဲကမ့ၢ်ဝဲလၢ ဆူစါတခီ မ့မ့ၢ်လၢ မ့ၢ်တဲယၤယအိၣ်လၢ ဆေးရုံ ခဲအံၤ လၢတီသံကိၣ်ခဲအံၤ ဆှၢန့ၢ်ယၤ ယကဆှၢဘၣ်ဖုးန့ၣ်လီၤမးနီၤ, ဘၣ်ဆၣ်အဝဲတဲန့ၢ်ယၤလၢတၢ်အိၣ်လၢတၢ်သဝီစရီ, မူတၢ်တဂၤ ယသကိးန့ၣ် ယထံၣ်အီၤအိၣ်လၢမူကီလီၤမး, ဘၣ်ဆၣ်သနာ်က့ အဝဲခဲအံၤစရီ, အန့ၣ်ယကိး video, ယကိး video အီၤန့ၣ် ဖဲန့ၣ်ဆၢကတီၢ်န့ၣ် အဝဲတပှၢ်ဝဲတဲ ယ phone ဟးဂီၤအဃိသတးန့ၣ် ခဲအံၤကဘၣ်လဲၤဘှီလၢ ဆိုင် အဃိသတးန့ၣ် ယတၢ်အရေးကြီးလီၤစရီ, ယမ့ၢ်တဲလၢအပူၤန့ၣ် ယဆဲးကျၢက့ၤအဝဲအယါမး phone အီၤန့ၣ် တဲသးဝဲၢ်မုၣ်န့ၣ်အိၣ်ဒၣ်လၢဖဲအံၤလီၤ, ပှၤလၢတၢ်ဂ့ၢ်ဒ်န့ၣ် အိၣ်လံ 15 ဂၤလံမးနီၤ, အဃိသတးဒီးကဲထီၣ်က့ၤတၢ်ပလီၢ်ပဒီလၢပဝဲသ့ၣ်တဖၣ်ကိးဂၤဒဲးပဂီၢ်နီၤ, တဘျီန့ၣ်ပဂီၢ်လီၤ, ဘၣ်ဆၣ်တမ့ၢ်ပနီၢ်ကစၢ်ဘၣ်, ဘၣ်ဆၣ်န့ၣ် ပှၤလံၣ်အီၣ်တၢ်လၢပသကိးသ့ၣ်တဖၣ်န့ၣ်သ့မးနီၤ, အဃိသတးဒီး မ့ၢ်တၢ်လၢပဒုးသ့ၣ်နီၣ်က့ၤ တၢ်အဲၣ်အဃိသတးဒီး ယဲ အဝဲမ့ၢ်တဲယၤ ယအိၣ်လၢ ဆေးရုံ ခဲအံၤ ယကဆှၢဘၣ်လီၤနီၤ, ဘၣ်ဆၣ်သနာ်က့န့ၣ် အဝဲတဲလၢသဝီစရီတၢ်ခါန့ၣ် ကဲထီၣ်က့ၤတၢ်လၢ ယတၢ်ဆိကမိၣ်တခါန့ၣ်, အဃိသတးဒီး တၢ်အဲၣ်တၢ်အပူၤန့ၣ် တဘျီဘျီန့ၣ် ခီဖျိလၢပအိၣ်ဒီးတၢ်အဲၣ်အတံၤသကိးသ့ၣ်တဖၣ်န့ၣ် ပအဲၣ်ဒိးမၤစၢၤတၢ် ဘၣ်ဆၣ်သနာ်က့န့ၣ် တၢ်လၢအမၤတံာ်တာ်ပှၤသ့ၣ်တဖၣ် တၢ်လီတၢ်ဝ့ၤသ့ၣ်တဖၣ်အိၣ်ဝဲဒၣ်မးနီၤ, အဃိသတးဒီး ဟီၣ်ခိၣ်တဘ့ၣ်ဒုးနီၤ တၢ်အဲၣ်တခါန့ၣ် ပမ့ၢ်ကွၢ်န့ၣ် စံၣ်လီၤဝဲဒၣ် ဒီးပမ့ၢ်ကွၢ်လၢဟံၣ်ဒူၣ်ဃီထၢလၢတၢ်အဲၣ်သ့ၣ်တဖၣ်လၢစှၤလီၤလီၤမးနီၤ, ဘၣ်မနုၤအဃိသတးလဲၣ်န့ၣ် တၢ်မၤတံာ်တာ်ပှၤအါမံၤလီၤ, ခီဖျိလၢ ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢတၢ် တၢ်ပှၢ်ဒီးပှၤမးနီၤ, ခီဖျိလၢပဝဲတဂၤတဂၤပတၢ်အဲၣ်စှၤလီၤ ခီဖျိလၢပတၢ်ဖံးတၢ်မၤအါ, လၢပဟံၣ်ဒူၣ်ဃီထၢပတၢ်အဲၣ်စှၤလီၤန့ၣ် ခီဖျိလၢ ပတၢ်ဟ့ၣ်လီၤတၢ်ဆၢကတီၢ်န့ၣ်စှၤ, ပတၢ်ဖံးတၢ်မၤအဃိသတးန့ၣ် ပမ့ၢ်ချုးန့ၣ် တဂၤလၢတဂၤန့ၣ် ပအိၣ်ဒၣ်လၢပလီၢ်ပကျဲပသနၢၣ်သ့ၣ်တဖၣ်စ့ၢ်ကီးအါထီၣ်ဝဲမးနီၤ, ပဒ်န့ၣ်အသိး ပဖိပလံၤသ့ၣ်တဖၣ်စ့ၢ်ကီးန့ၣ် လၢပတၢ်အဲၣ်မိၢ်ပၢ်သ့ၣ်တဖၣ်န့ၣ် စှၤလီၤဝဲဒၣ်, တမ့ၢ်လၢအတအဲၣ်တမ့ၢ်ဘၣ်နီၤ, ဘၣ်ဆၣ်သနာ်က့န့ၣ် အဲၣ်ဘၣ်ဆၣ်သနာ်က့ တၢ်ဟ့ၣ်ဆၢကတီၢ်သ့ၣ်တဖၣ်န့ၣ် စှၤလီၤဒိၣ်ဒိၣ်မးဝဲဒၣ်, ခီဖျိလၢတၢ်တၢ်ဒီးပှၤလၢ phone သ့ၣ်တဖၣ် game သ့ၣ်တဖၣ်, ခီဖျိလၢတၢ်လၢပသးစၢန့ၢ်သ့ၣ်တဖၣ်အဃိသတးန့ၣ် ပတၢ်အဲၣ်သ့ၣ်တဖၣ်န့ၣ် မ့ၢ်လၢတၢ်အနီၢ်သံးသ့ၣ်တဖၣ်န့ၣ် ပဟ့ၣ်တၢ်ဆၢကတီၢ်န့ၣ် စှၤလီၤဝဲဒၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး လံာ် 1 ကရံၣ်သူး အဆၢ 13 အဆၢဖိ 2 န့ၣ် အဝဲဟ့ၣ်ပလီၢ်ဝဲဒၣ် ပဝဲသ့ၣ်တဖၣ်ကိးဂၤဒဲးလီၤမးနီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်လၢယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်မၤန့ၢ်တၢ်နာ်ခဲလၢာ်, တုၤယမၤသုကစၢၢ်ကလိသ့ဘၣ်ဆၣ်ဒီးယတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ယမ့ၢ်တၢ်ကလီကလီလီၤ. အဃိသတးဒီး တၢ်အဲၣ်တၢ်ကွံန့ၣ်မ့ၢ်တၢ်အကါဒိၣ်လီၤ. အဃိသတးဒီး ဟံၣ်ဒူၣ်ဃီထၢဒူၣ်ဖိထၢဖိသ့ၣ်တဖၣ်နီၤ, ပကခံကွၢ်စိာ်ကွၢ်လီၤပသး, ပဝဲဖိသၣ်မ့ၢ်ဂ့ၤ, ပဝဲသးစၢ်မ့ၢ်ဂ့ၤ, ပဝဲမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, တဘျီပဝဲမိၢ်ပၢ်န့ၣ် ခဲအံၤ တနီၤမိၢ်ပၢ်န့ၣ် ပယံာ်ဒီးပဖိသ့ၣ်တဖၣ်နီၤ, ပယံာ်ဒီးပဖိသ့ၣ်တဖၣ်, ပဖိသ့ၣ်တဖၣ်လၢယံာ်ဒီးပှၤခီဖျိလၢ တၢ်အဲၣ်အတၢ်ကဟုကယာ်သ့ၣ်တဖၣ်, ပဝဲသ့ၣ်တဖၣ်လၢခီဖျိလၢ တၢ်အကလုာ်ကလုာ်အဃိသတးမ့ၢ်နီၤ, တၢ်အဲၣ်သ့ၣ်တဖၣ်န့ၣ် စံၣ်လီၤစှၤလီၤအဃိသတးန့ၣ် တၢ်ဃူတၢ်ဖိးသ့ၣ်တဖၣ်စ့ၢ်ကီးန့ၣ် လီၤမၢ်ဝဲဒၣ်န့ၣ်လီၤ. တဘျီန့ၣ် ပှၤဒီမါဝၤအိၣ်ဝဲခံဂၤနီၤ, အဝဲသ့ၣ်တဖၣ်န့ၣ် ဖျီသးတီတီလီၤ. ဒီးဖဲန့ၣ်န့ၣ် မ့ၢ်ပှၤခံဂၤလၢာ်အမၤတၢ်ခံဂၤလၢာ်လီၤ. မ့ၢ်ပှၤလၢအမၤတၢ်ခံဂၤလၢာ်လီၤ. အဃိသတးန့ၣ် အဝဲသ့ၣ်တဖၣ်ဘၣ်လဲၤတၢ်မၤ, ဘၣ်ဟဲက့ၤတၢ်မၤ, ဒီးဟံၣ်အတၢ်မၤသ့ၣ်တဖၣ်စ့ၢ်ကီးန့ၣ် ကဘၣ်မၤသကိးမး. ဘၣ်ဆၣ်သနာ်က့န့ၣ် ဝၤတဂၤန့ၣ် ခီဖျိလၢအဝဲလဲၤတၢ်မၤဟဲက့ၤအီၤပ့ၣ်ပၢ်ဝဲန့ၣ် ဟံၣ်တၢ်မၤန့ၣ် မၤဝဲတကဲလၢၤဘၣ်. ဒီးမါတဂၤစ့ၢ်ကီး ခီဖျိလၢအတၢ်ဖံးတၢ်မၤန့ၣ် အပ့ၣ်ပၢ်ခံဂၤလၢာ်ဘၣ်ဆၣ်န့ၣ် အဝဲမၤဝဲလီၤ. ဂုာ်ကျဲးစၢးမၤဝဲ မၤယံာ်ထီၣ်ယံာ်ထီၣ်န့ၣ် အဝဲမၤတပ့ၣ်လၢၤဘၣ်. အဃိသတးန့ၣ် ဟံၣ်တဖျၢၣ် အဝဲအိၣ်ထဲတၢ်အ့ၣ်လိာ်လီၤ. အ့ၣ်လိာ်သး အဝဲအမါလဲၤ ဒ်သိးအဝဲမၤဘၣ်တၢ်ဒ်အဃိသတးန့ၣ် တဲဝဲအဝၤ, အဝၤလၢအဝဲတဲက့ၤအမါဒ်သိး အဝဲခံဂၤန့ၣ် ဒီမါဝၤခံဂၤန့ၣ် အ့ၣ်လိာ်သးအမြဲလီၤ. ဒီးဘၣ်တနံၤန့ၣ် အဝဲသ့ၣ်တဖၣ်ကဘၣ်က့ၤဝဲဒၣ်လၢအသဝီဆၢကတီၢ်န့ၣ် အဝဲသ့ၣ်က့ၤဝဲလီၤ. က့ၤဝဲလီၤ, က့ၤဝဲဒီထီၣ်ကါဝဲက့ၤ, က့ၤဝဲန့ၣ်တုၤလၢ တၢ်လီၢ်တတီၤ ဒီးတၢ်လီၢ်တတီၤ စံၣ်ပျီထဲစံၣ်ပျီလီၤ တၢ်ကိၢ်သွါတၢ်လီၤ. ဖဲန့ၣ်တၢ်ကဒုဒိၣ်နီတမံၤဘၣ် ကါတခိၣ်န့ၣ်လၢလဲၤဟးဂီၤလၢတၢ်လီၢ်ဖဲန့ၣ်, ဖဲန့ၣ်န့ၣ် အဝၤန့ၣ်စံၣ်လီၤ အိးထီၣ်ကါဝဲန့ၣ် ကဘီဝဲအီၤ ကွၢ်ဝဲန့ၣ် မၤဝဲတဘၣ်ဝဲစ့ၢ်ကီးဘၣ်. ဒီးဃုကျဲဃုကျိၤဝဲလၢမၤဝဲတသ့ဝဲန့ၣ် အမါန့ၣ်အိၣ်လၢကါကိညါန့ၣ် ကဒူးကဒ့ၣ်နီၢ်ကီၢ်အဝၤလီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဝၤလၢ တဲဆၢမါဒီးခံဂၤန့ၣ် အ့ၣ်လိာ်သးကဒီး, ဖဲန့ၣ်န့ၣ် အဝဲသ့ၣ်တဲဝဲဒၣ် ပတၢ်မုၢ်လၢ်ဒုး အိၣ်ဒၣ်လၢပှၤလၢကဟဲမၤစၢၤပှၤလီၤ. ခဲအံၤပဘၣ်ခီကါ လမ်းကြုံလီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ခီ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 လၢတၢ်ကိၢ်ကျါ ဖဲန့ၣ်ဆၢကတီၢ်န့ၣ် တုၤလၢဟါခီလီၤန့ၣ် လဲၤထိၣ်စဲဟဲက့ၤဝဲတခိၣ်မးနီၤ. လဲၤထိၣ်စဲဟဲက့ၤဝဲတခိၣ်ဝဲန့ၣ် ထံၣ်ဝဲဒၣ်လၢအတံၤတဂၤ ဒီးဝဲန့ၣ် အဝဲသ့ၣ်ဃ့ဝဲတၢ်မၤစၢၤ. ဖဲန့ၣ်န့ၣ် အတံၤတဂၤန့ၣ် အိးထီၣ်ဝဲအကါအဖီဝဲန့ၣ် တဲဝဲ ယတၢ်ဖိတၢ်လံၤ နကါတခါန့ၣ် ယဘှီန့ၢ်သ့ဒၣ်အီၤန့ၣ် ဘၣ်ဆၣ်သနာ်က့န့ၣ် မ့ၢ်လၢယဟဲက့ၤလၢစံၣ်အတၢ်ဖံးတၢ်မၤပူၤသးန့ၣ် တၢ်ပီးတၢ်လီလၢယကဘှီနကါအဂီၢ်န့ၣ် တပာ်ခဲလၢာ်ဘၣ်မးနီၤ. ယကက့ၤဆှၢန့ၢ်နၤလၢ ပျံၤဝဲန့ၣ် ပကက့ၤစိာ်နကါလၢ ပျံၤဝဲန့ၣ် ယကက့ၤဘှီက့ၤနၤလၢဟံၣ်လီၤ. ဟဲက့ၤအိၣ်ဘှံးအိၣ်သါလၢဟံၣ်ဝဲန့ၣ် ပမ့ၢ်တဲလၢအပူၤန့ၣ် က့ၤကိး ဒီမါဝၤခံဂၤန့ၣ် ဒီးက့ၤကိးဒီမါဝၤခံဂၤဝဲဖဲန့ၣ်ဆၢကတီၢ်န့ၣ် ဒီးက့ၤတုၤလၢဟံၣ်န့ၣ် အဝဲ ဖါတံၢ်တဂၤန့ၣ် အဝဲအဟံၣ်ဖိဃီဖိန့ၣ် ဖဲအနၢ်ဟူဝဲဒၣ် လဲၤထိၣ်စဲအကလုၢ်ဝဲန့ၣ် အဖိမုၣ်ဖိခွါခံဂၤဒီးအမါန့ၣ် ဟဲသဂၢၢ်ထီၣ် ဟဲဃ့ၢ်ထီၣ်လၢ တၢ်မဲာ်မုာ်နါစု ဟဲသဂၢၢ်အပၢ်ဝဲန့ၣ် ဖဲန့ၣ်န့ၣ် ပၢ်န့ၣ်ဖီၣ်ဃုဝဲအဖိ ဒီးအဖိခံဂၤနၢမူနၢဆှီအပၢ်ဝဲ အပၢ်စ့ၢ်ကီးနၢမူနၢဆှီ ဖဲန့ၣ်န့ၣ် ပှၤဒီမါဝၤခံဂၤန့ၣ်ထံၣ်ဝဲအီၤန့ၣ် ဖါတံၢ်တဂၤအံၤ ဟဲက့ၤလၢစံၣ်ပျီ အဝဲအိၣ်ဒီးအကပၢၤကနိဘၣ်အၢဘၣ်သီနၢ ကပၢၤကဝါဘၣ်ဆၣ် ဖိခံဂၤမ့ၢ်မါမ့ၢ်ဂ့ၤ အဝဲတူၢ်လိာ်ဝဲလၢတၢ်မဲာ်မုာ်နါဆၢ ဒီးအိၣ်ဒီးတၢ်သူၣ်ခုသးခု အဝဲသ့ၣ်ဘၣ်ကွၢ်ဝဲ ဒီးဖဲန့ၣ်ဆၢကတီၢ်န့ၣ် ဖါတံၢ်တဂၤတဲထီၣ်ဝဲတၢ်ကတိၤဒ်န့ၣ် မၤသးဘိဧၢ, ကစၢ်ယွၤန့ၣ်ဆှၢလီၤန့ၢ်ပှၤ ပတံၤသကိးတမှံၤခံဂၤန့ၣ် ဝံသးစူၤ ကတဲာ်ကတီၤန့ၢ်အီၤ အဝဲသ့ၣ်တဖၣ်တၢ်အီၣ်တၢ်အီ ဒီးကတဲာ်ကတီၤန့ၢ်အီၤလၢတၢ်အိၣ်ဘှံးအိၣ်သါအလီၢ် လၢအကမံအိၣ်ဘှံးအိၣ်သါတနၤညါအံၤအဂီၢ်န့ၣ် ဖဲန့ၣ်ဆၢကတီၢ်န့ၣ် အမါသးဘိန့ၣ် အတၢ်ကနၣ် နၢ်ဟူဝဲအဝၤအတၢ်ကတိၤအီၤန့ၣ် အၢၣ်လီၤတူၢ်လိာ်ဝဲန့ၣ် ကတဲာ်ကတီၤန့ၢ်ဝဲနီၤ. ဒီးဂီၤခီပၢၢ်ထီၣ်အီၤန့ၣ် တချုးလၢအဝဲသ့ၣ်တဖၣ်ကတဲာ်ကတီၤဝံၤအီၤန့ၣ် အမါန့ၣ် ကဲကတဲာ်ကတီၤတၢ်ဝံၤလံ ဖဲန့ၣ်န့ၣ် ကိးဝဲတမှံၤသးစၢ်ဒီမါဝၤခံဂၤ ဖဲန့ၣ်န့ၣ် အဝဲသ့ၣ်တဖၣ်စံးဘျုးကစၢ်ယွၤ ဒီးအီၣ်သကိးဝဲ ဒီးတကးဘၣ်ဒီး ထံၣ်ဝဲဒၣ်ဖါတံၢ်ဒီးဟံၣ်ဖိဃီဖိသ့ၣ်တဖၣ်မနီၤ လီၤဘှံးလီၤတီၤ အဝဲသ့ၣ်တဖၣ်မ့ၢ်ပှၤယိယိဖိအိၣ်လၢ ဖံးအီၣ်မၤအီၣ်စံၣ်ပျီတၢ်မၤ ဒီးအမါန့ၣ်အိၣ်လၢဟံၣ်ဘၣ်ကွၢ်ဖိဘၣ်ကွၢ်ဝဲဒၣ် ဘူၣ်အီၣ်ဖီၣ်အီၣ်တၢ် ဒီးအကွၢ်ဝဲန့ၣ် ထံၣ်ဝဲဒၣ်လၢဒီမါဝၤခံဂၤန့ၣ် တချုးဘၣ်မနီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတး အဝဲသ့ၣ်တဖၣ်အတၢ်အဲၣ်န့ၣ် အိၣ်လဲၣ် ဘၣ်မနုၤအတၢ်ကတိၤသ့ၣ်တဖၣ်န့ၣ် အိၣ်ဒီးတၢ်ကတိၤကပုာ်သ့ၣ်တဖၣ်မနီၤ. ဖဲန့ၣ်တၢ်ဒီမါဝၤခံဂၤန့ၣ် အဝဲသ့ၣ်ကွၢ်ဝဲ ကွၢ်ဝဲဝဲဒီးမုၢ်ဆ့ၣ်ထီၣ်လဲၣ် ကွၢ်ဝဲဒီတနံၤကျၢၤဝဲန့ၣ် တၢ်ကတိၤ အဝဲသ့ၣ်တဖၣ်ထံၣ်ဝဲတၢ်အဆၢဒ်လဲၣ်န့ၣ် ဒီမါဝၤခံဂၤန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်နၢ်ပၢၢ်လိာ်သးမနီၤ. အဝၤမ့ၢ်မၤတၢ်လၢစံၣ်ပျီဘၣ်ဆၣ်သနာ် ဖဲအဝဲဟဲက့ၤတုၤန့ၣ် ဒ်တၢ်သ့ဆၢကတီၢ်အသိးန့ၣ် မၤစၢၤဝဲအမါ ဒီးအမါန့ၣ်ဒ်အဝၤလိၣ်ဘၣ်ဝဲဒ်လဲၣ်န့ၣ် အဝဲတိစၢၤမၤစၢၤဝဲအဃိသတးန့ၣ် အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိန့ၣ် အိၣ်ဒီးတၢ်သူၣ်ခုသးခုဒီး ဖဲန့ၣ်ဆၢကတီၢ်န့ၣ် သးစၢ်ဒီမါဝၤခံဂၤန့ၣ် အဝဲ ကွၢ်လီၤအမဲာ်ဒီး လၢတၢ်ကတိၤမနီၤ မဲာ်ချံအတၢ်ကတိၤပူၤန့ၣ် တဲဝဲဒၣ်လၢပဘၣ်ဘှီလီၤက့ၤပတၢ်အိၣ်မူန့ၣ်လီၤ. အဃိသတးပထံၣ်ဘၣ်ဝဲဒၣ်လၢ ဖါတံၢ်ဒီမါဝၤခံဂၤအံၤ အဝဲ ဖှံလီၤဝဲဒၣ်အတၢ်အဲၣ်အချံ လၢအဟံၣ်ပူၤဃီပူၤတကးဘၣ်မနီၤ ပှၤလၢအထံၣ်ဝဲသ့ၣ်တဖၣ်စ့ၢ်ကီးန့ၣ် ကဲထီၣ်က့ၤဝဲဒၣ်လၢတၢ်သးလဲလိာ်မနီၤ. တၢ်သးလဲလိာ်သ့ဝဲအသိးန့ၣ်ဒီး ပဝဲသ့ၣ်တဖၣ်ကိးဂၤဒဲး တၢ်ချံလၢအိၣ်လၢပပူၤလၢတၢ်အဲၣ်အချံသ့ၣ်တဖၣ်န့ၣ် ပမ့ၢ်ဖှံလီၤဝဲ ကိးနံၤကိးနံၤဒဲးန့ၣ် ကကဲထီၣ်က့ၤ တၢ်သးလဲလိာ်လၢပှၤတဂၤတဂၤအဂီၢ်သ့ဝဲဒၣ်န့ၣ်လီၤ. ယနၢ်ဟူဘၣ်ဝဲဒၣ် အညါတဂၤအုၣ်အသးလီၤ. ဒီးအဝဲတဲဝဲဒ်လဲၣ်န့ၣ် သးန့ၣ် သးထံၣ်နပၢ်န့ၣ် သးပှဲၤဒီးတၢ်ဂံၢ်တၢ်ဘါတၢ်လီၤ. ဘၣ်မနုၤအဃိသတးနပၢ်န့ၣ် အမၤစူးကွံာ်သးခံဂၤလၢာ် ဘၣ်ဆၣ်သနာ်က့န့ၣ် အဝဲန့ၣ် ပာ်သးသ့ဒီး အိၣ်သးမုာ်မုာ်ခုၣ်ခုၣ်ဘၣ်နီၤ. သးန့ၣ် သး ကွၢ်ဆၢၣ်မဲာ်ဘၣ်တၢ် တၢ်တုၤတပှဲၤဘၣ် ဘၣ်ဆၣ်ဖဲသးထံၣ်ဘၣ်နပၢ်တၢ်ကွၢ်ဆၢၣ်မဲာ်ဝဲန့ၣ် သးန့ၢ်ဂံၢ်န့ၢ်ဘါအဃိသတး သးဆၢထၢၣ်ဂၢၢ်ကျၢၤက့ၤသ့ဘၣ်နီၤ. အဃိသတးဒီး တၢ်လၢတၢ်တစဲးဖိလၢပတၢ်ပာ်သူၣ်ပာ်သးသ့ၣ်တဖၣ်မ့ၢ် တၢ်တစဲးဖိလၢပတၢ်အိၣ်မူလၢ အဒိးနဲၣ်ဖျါထီၣ်တၢ်သ့ၣ်တဖၣ်န့ၣ် ကဲထီၣ်က့ၤ ပှၤဂၤအဂီၢ်တၢ်ဂံၢ်တၢ်ဘါသ့ဝဲအဃိသတးန့ၣ် တၢ်အဲၣ်အချ့လၢအအိၣ်လၢပပူၤသ့ၣ်တဖၣ်န့ၣ် ပမ့ၢ်ဖှံလီၤဝဲကိးနံၤဒဲး ကိးဆၢကတီၢ်ဒဲးန့ၣ် ကမဲထီၣ်သၣ်ထီၣ်ဝဲဒၣ်သပှၢ်ကတၢၢ်လီၤ. အဃိသတးဒီး လံာ်စီဆှံလၢလံာ်ထါစံးထီၣ် 126 တဲဝဲဒၣ်လၢ ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. ယသ့ၣ်နီၣ်ထီၣ်က့ၤဝဲအပၢ် Livingstone မ့ၢ်ဂ့ၤ အပၢ်ပီလူးထူအတၢ်ကတိၤမ့ၢ်ဂ့ၤ အဝဲသ့ၣ်တဖၣ်မ့ၢ်အိၣ်သး အိၣ်ဝဲဒၣ်လၢ အဖံသရၣ်မုၣ်အါထူအဂ့ၢ်ဘၣ်နီၤ. သးမိၢ်န့ၣ်ဘၣ်ဃ့ဘါထုကဖၣ်တၢ်လၢ သးဒီပုၢ်ဝဲၢ်ပိာ်ခွါသ့ၣ်တဖၣ်အိၣ်ဒီးတၢ်မဲာ်ထံမဲာ်နိလီၤ. ဒီးခဲအံၤဒုး အမိၢ်ဒုးတထံၣ်လၢၤဘၣ်. ဘၣ်ဆၣ်န့ၣ် အဖိခွါသ့ၣ်တဖၣ်န့ၣ် ဆၢထၢၣ်ဘၣ်လၢတၢ်သးခုကစီၣ်အတၢ်ဖံးတၢ်မၤကိးဂၤဒဲး မိၢ်ဒုးကသးခုလီၤ. အဃိသတးဒီး တၢ်ကတိၤတခါအံၤန့ၣ် မ့ၢ်တၢ်လၢကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်. ဘၣ်မနုၤအဃိသတး ပဝဲမိၢ်ပၢ်သ့ၣ်တဖၣ်ကိးဂၤဒဲးမ့ၢ် ပဖိသ့ၣ်တဖၣ် တဘျီပသိၣ်တနံၤအဃိသတး ပမဲာ်ထံလီၤ, ပကိးပသးလီၤမ့ၢ်နီၤ, ပကိးပသးလီၤ ဘၣ်ဆၣ်သနာ်က့န့ၣ် ပမဲာ်ထံလီၤဘၣ်လၢပဖိအဃိ, ဘၣ်ဆၣ်သနာ်က့န့ၣ် ပမဲာ်ထံလီၤတခါအံၤန့ၣ် မုၢ်တနံၤန့ၣ် ကကဲထီၣ်က့ၤ ပဖိသ့ၣ်တဖၣ်အဂီၢ်တၢ်ဆိၣ်ဂ့ၤ, ဒီးပမဲာ်ထံလီၤလၢတၢ်ဃ့ထုကဖၣ်နီၢ်နီၢ်လၢ ပဖိသ့ၣ်တဖၣ်အဂီၢ်န့ၣ် ကစၢ်ယွၤကထံၣ်ဒီး မဲာ်ထံအဖျၢၣ်ဖိလၢအလီၤဝဲသ့ၣ်တဖၣ်န့ၣ် ကကဲထီၣ်က့ၤတၢ်သးခုလၢ မုၢ်တနံၤပဂီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံလၢမ့ၢ် ဖှံလီၤတၢ်နာ်အချံ, ဖှံလီၤတၢ်နာ်အချံ, ပတဲတၢ်နာ်အဂ့ၢ်န့ၣ် ပမ့ၢ်တဲန့ၣ် ပဝဲကိးဂၤဒဲး ပစူၢ်က့ၤနာ်က့ၤကစၢ်ယွၤ, ဒီးပတဲလၢပနာ်ကစၢ်ယွၤ, ဘၣ်ဆၣ်သနာ်က့န့ၣ် တဘျီန့ၣ် ပဒံဝ့ၤဒံဝီၤသ့ဝဲဒၣ်န့ၣ်လီၤ. အဃိသတးဒီး လံာ်တၢ်ကွဲးတခါန့ၣ် တဲဝဲဒၣ်တၢ်နာ်လၢပတၢ်စူၢ်တၢ်နာ်အပူၤန့ၣ် မိၢ်ပၢ်ဖံဖုသ့ၣ်တဖၣ်မ့ၢ်တၢ်လၢအရ့ဒိၣ်, ဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. မ့ၢ်စ့ၢ်ကီးလီၤ. ဘၣ်မနုၤအဃိသတးန့ၣ် ယကတဲဝဲဒၣ်လၢယတၢ်လဲၤခီဖျိလီၤ. ယဲန့ၣ် ယမ့ၢ်ပှၤ ယမိၢ်ယပၢ်သ့ၣ်တဖၣ်မ့ၢ်ပှၤခရံာ်ဖိလီၤ. ဒီးပကဲပအိၣ်ဖျဲၣ်ဒီးပကဲထီၣ်ပှၤခရံာ်ဖိလီၤ. ဒီးပကဲထီၣ်ပှၤခရံာ်ဖိအဃိသတးန့ၣ် ပတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ် ပဘူၣ်ဘါယွၤ, ပဟဲဘါယွၤ, ပသူၣ်ဝံၣ်သးဆၢတၢ်, ဘၣ်ဆၣ်သနာ်ပဒိၣ်ထီၣ်တဆီတဆီတဆီန့ၣ် ပထံၣ်ဘၣ်ပကွၢ်ဆၢၣ်မဲာ်ဘၣ်တၢ်အပူၤန့ၣ် ပတၢ်နာ်အိၣ်ထဲအါလဲၣ်န့ၣ် ပဘၣ်ခံကွၢ်စိာ်ကွၢ်လီၤပသးလီၤ. တဘျီဘျီန့ၣ် ပတၢ်ဒိးစဲးအိၣ်ဒီးပတၢ်လဲၤခီဖျိသ့ၣ်တဖၣ်အပူၤဘၣ်နီၤ. တနံၤန့ၣ် ယနီၢ်စၢ်ဒၣ်ဝဲဘၣ်နီၤ, ပကတဲဝဲလၢ ပတၢ်ကစၢ်ယွၤဒိးစဲးတၢ်ဒီးပှၤဘၣ်နီၤ. ဘၣ်မနုၤ ဖဲပဖိသၣ်အခါန့ၣ် ပထံၣ်ဘၣ်ဝဲဒၣ်လၢပမိၢ်ပပၢ်သ့ၣ်တဖၣ်အတၢ်နာ်, ယပၢ်ဒုးဖိသၣ်အခါဒုး ယတလဲၤခီဖျိဘၣ်အဝဲစူးကွံာ်သးစီၤ ယလဲၤခီဖျိလၢယမိၢ်ဘၣ်နီၤ. ဒီးယနီၢ်ဆၢ ဖဲန့ၣ်ဆၢကတီၢ်န့ၣ် ယနီၢ်တဂၤမ့ၢ်နီၤ အဝဲတဲပျးဝဲယၤတၢ်မနုၤလဲၣ်န့ၣ် သးန့ၣ် သးမံမီၢ် နဝဲၢ်ခွါဒီး အဝဲန့ၣ်မ့ၢ်ဒီး လီၤအူလၢထံဒီး လီၤအူအီၤ သးလုၢ်လုၢ်အီၤန့ၣ် သးလဲၤဖီၣ်ဘၣ်ဝဲအခိၣ်အီၤန့ၣ် သးဖီၣ်ဘၣ်ထဲအခိၣ်သူလီၤဒီး အခါန့ၣ် အဃိသတးန့ၣ် အဝဲအတၢ်မုၢ်လၢ်န့ၣ် တအိၣ်လၢၤဘၣ်. ဘၣ်မနုၤလဲၣ် ယကၠီန့ၣ် အဝဲအိၣ်တစူၢ်တုၤဒၣ်လဲာ် စူးကွံာ်သးလီၤမ့ၢ်နီၤ. အဃိသတးန့ၣ် တၢ်မံမီၢ်တခါန့ၣ်ဒီး အဝဲအိၣ်စ့ၢ်မ့ၢ်နီၤ နဝဲၢ်ဒုးတၢ်မုၢ်လၢ်တအိၣ်လၢၤဘၣ် အတဲယၤဒ်န့ၣ် ပဖိသၣ်မ့ၢ်နီၤ အန့ၣ်ပဖိသၣ်ခါ ဒီးဖဲန့ၣ်ဆၢကတီၢ်ဝဲန့ၣ် ဝံၤလံ အဝဲန့ၣ် ယနီၢ်တဲပျးဝဲဒၣ်လၢယကၠီအတၢ်မံမီၢ်တခါ, ဒီးဖဲန့ၣ်န့ၣ် ယထံၣ်အီၤတၢ်မနုၤလဲၣ်ဆို ဖဲယမိၢ်မ့ၢ်နီၤ ယမိၢ်န့ၣ်ဒ်မ့ၢ်မုၣ်ကမဲတဂၤအသိးန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်အါမးလီၤ. ဖဲန့ၣ်န့ၣ် ပဘၣ်ဆူးဘၣ်ဆါ ပဘၣ်ဆူးဘၣ်ဆါအီၤန့ၣ် ပှၤမ့ၢ်တဲအီၤတခါခါဆိၣ် အဝဲန့ၣ် အဲၣ်ဒိးပိာ် အဝဲအဲၣ်ဒိးပိာ်ဝဲ အတၢ်မ့ၢ်ဧါ, အတဲဝဲတၢ်ကတိၤတဘျီ တဲဝဲဒၣ် တၢ်လၢဃဲၣ်န့ၣ်ဒီး နမ့ၢ်ကျ့အီၤန့ၣ် နဘၣ်ကျ့အီၤခံခီလၢာ်ဘၣ်နီၤ, နဘၣ်ကျ့အီၤခံခီလၢာ်ဒီး အဃိသတးန့ၣ် တၢ်မၤန့ၣ် နမ့ၢ်မၤန့ၣ် နဘၣ်မၤခံခီလၢာ် အန့ၣ် ပမိၢ်အတၢ်ကတိၤဘၣ်နီၤ. အဃိသတးန့ၣ်ဒီး နသ့ၣ်ညါကစၢ်ယွၤ နသ့ၣ်ညါမ့ၢ် အံၤတခီလၢနဘၣ်သ့ၣ်ညါလၢနဘၣ်မၤန့ၣ် နဘၣ်မၤ အသိးပှၤဒ်န့ၣ်, ဒီးအတဲပျးပှၤဒ်န့ၣ်ဘၣ်နီၤ. ဒီးတခါ အိၣ်ဃာ်လၢပသးကံၢ်ပူၤနီၤ, အိၣ်ဃာ်လၢပသးကံၢ်ပူၤ, ဒီးဖဲန့ၣ်ဆၢကတီၢ်န့ၣ် ဖဲယဖးဝဲလံာ်တခါန့ၣ် ယထံၣ်ဝဲတၢ်မနုၤလဲၣ်န့ၣ်, အညါတဂၤန့ၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်အဲၣ်ဘူၣ်ထီၣ်ဘါယွၤ, အိၣ်ဒီးတၢ်ဆီၣ်ထွဲမၤစၢၤ တၢ်သးခုကစီၣ်တၢ်မၤလီၤ. ဘၣ်တနံၤန့ၣ် အဝဲ ဟံၣ်ဖိဃီဖိအိၣ်တဆူၣ်တချ့ဒီးကိးဂၤဒဲးလီၤ. ဖဲန့ၣ်န့ၣ် အဝဲထံၣ်ဝဲဒၣ်လၢပှၤဟဲကူစါယါဘျါသး သရၣ်တဂၤမ့ၢ်နီၤ, သရၣ်တဂၤန့ၣ် ဟဲစိာ်ဝဲပျံၤအဘိသ့ၣ်တဖၣ်အါမးဝံၤ ဖဲန့ၣ် အဝဲဟဲက့ၤစိာ်ဝဲပျံၤအဘိတဘိတဘိတဘိ, ဝံၤဖဲန့ၣ်ဆၢကတီၢ်န့ၣ် အဝဲဆှၢလီၤန့ၢ်လၢအဖိဆဲအပျံၤလိၤ အလိၤဝံၤ အဝဲလဲၤဆှၢလီၤဝဲမ့ၢ်နီၤ. ဒီး ဖဲန့ၣ်ယသ့ၣ်နီၣ်က့ၤ တၢ်ခါလၢပဖိသၣ်ခါမ့ၢ်နီၤ, ပဖိသၣ်ခါန့ၣ် ဒ်လဲၣ်ဆို ယ ဘၣ်ထွဲလီၤယမိၢ်မ့ၢ်နီၤ, ဘၣ်ထွဲလီၤယမိၢ်န့ၣ် အဝဲ ပအိၣ်တဆူၣ်ခါန့ၣ် အဝဲဆှၢန့ၢ်ပပျံၤမ့ၢ်နီၤ, ဝဲပတကးဘၣ် ပတကးဝဲန့ၣ် တၢ်မနုၤပျံၤခါန့ၣ် ကဲထီၣ်က့ၤအိၣ်ထဲအဃံးအသူစ့ၢ် ယဖျါထီၣ်တဲာ်လီၤ, ယဖျါထီၣ်တဲာ်လီၤ. ဒီးလၢခံန့ၣ် ယပလၢၢ်ဘၣ်က့ၤဒ်လဲၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢ မၤကဒါပမဲာ်လီၤမ့ၢ်နီၤ. ဒီးဖဲန့ၣ် လၢယထီၣ်ပှၢ်ဝဲန့ၣ် ယဖိခွါခံဂၤတဂၤန့ၣ် မ့ၢ်ပှၤတဂၤလၢအဝဲအိၣ်တဆူၣ်တအါလီၤ. ဖဲယဘါယွၤတဘျီလၢ်လၢ်န့ၣ် ယတီၣ်ထီၣ်တၢ်ထုကဖၣ်လီၤ. တဘျီလၢ်လၢ်န့ၣ် ပဘၣ်မံဆ့ၣ်နီၤအိၣ် ဘၣ်မနုၤအဝဲအသးဃံးမး. ဒီးတနံၤန့ၣ် အဝဲအပၢ်န့ၣ် ဟဲက့ၤတဲယၤ ခုကီၢ်မိၢ်ဒီး ဖိခွါဆံးန့ၣ်ဒီး ဘၣ်မနုၤအဝဲ ဒီး ကိးနံၤဒဲးလီၤ ဘၣ်အီကသံၣ်မး, တလါန့ၣ် ဘၣ်လဲၤပျးစ့ကါ ဘၣ်အီဒီတလါ, ဘၣ်မ့ၢ်ဖျဲးဘၣ်ဝဲကသံၣ်ခံသီလီၤ. မ့ၢ်ဝံၤန့ၣ် ဘၣ်က့ၤဆဲးအီ ဘၣ်မနုၤအလိၤန့ၣ်ကိၢ်မံၤဒီးသးဘံလီၤစ့ၢ်. အဝဲတဲယၤ အတံၤတဂၤန့ၣ်မ့ၢ်ဒီး အဝဲန့ၣ် ကူစါတၢ်လၢ လီၤဒ်သိး ကသံၣ်ကသီလၢ သ့ၣ်ဂံၢ်ဝးဆဲးလီၤမ့ၢ်နီၤ, ပကလဲၤပျးလၢန့ၣ်ဒီး ဘၣ်မနုၤစ့ၢ် ပှၤသးဃံးန့ၣ်အတၢ်ဘျါ ဒီး အီမ့ၢ်ကဲလၢကသံၣ်ကသီလၢ စးသ့ၣ်ဝးဂံၢ်ဆဲးဒုး ကဂ့ၤဝဲသ့ၣ်စ့ၢ်ပလဲၤနီၤ, ယလဲၤပိာ်အခံ, ယလဲၤပိာ်အခံဝဲန့ၣ် လဲၤတုၤလၢန့ၣ်ဝဲန့ၣ် ဘၣ်မ့ၢ်နီၤ, မ့ၢ်တၢ်လၢဆှၢလီၤတၢ်လၢယဖိအလိၤလၢပျံၤဝဲန့ၣ် ယသးန့ၣ်တပျီၣ်နီတစဲးလၢၤဘၣ်. ယသးတပျီၣ်နီတစဲးဝဲန့ၣ် ယဟဲက့ၤတုၤဝဲန့ၣ် ယဃ့ဝံသးစူၤက့ၤကစၢ်ယွၤအီၤနီၤ, ကစၢ်ယွၤဧၢနီၤ, ယအၢၣ်လီၤတၢ်လၢနၤလၢယကနာ်နၤ, ဘၣ်ဆၣ်သနာ်က့န့ၣ် ယတၢ်လဲၤတခါအံၤန့ၣ်ကမၣ်လံဘၣ်နီၤ. အဃိသတးယဖျဲးထီၣ်တဲာ်ဝံၤပျံၤတဘိ ယစူးကွံာ်ဝဲန့ၣ် ယဖိခွါဆံးတဂၤဒုး ယအးလီၤလၢနစုပူၤလီၤနီၤ. အဝဲအတၢ်သးဘံခါဒုးကွၢ်အသးဘံလီၤဘၣ်နီၤ, နမ့ၢ်ဟ့ၣ်လၢတၢ်ဆၢကတီၢ်လၢမ့ၢ်အိၣ်ဆူၣ်က့ၤဒုးအိၣ်ဆူၣ်လီၤဘၣ်နီၤ. အဃိသတးန့ၣ် ယအးလီၤလၢနစုပူၤခဲလၢာ်လီၤ. နကသုးကျဲၤန့ၢ်ကသံၣ်ကသီလၢအဝဲအဂီၢ်လီၤ. ဘၣ်မနုၤအအီဘၣ်ကသံၣ်ကိးနံၤကိးနံၤကိးနံၤဒုး ဒ်ပမ့ၢ်မိၢ်ပၢ်အသိးန့ၣ် ပတအဲၣ်ဒိးထံၣ်ပဖိသ့ၣ်တဖၣ် ဘၣ်အီကသံၣ်ကသီဒံးဘၣ်နီၤ. ဘၣ်ဆၣ်သနာ်က့န့ၣ် လၢ တဘျီဘျီန့ၣ် ပဝဲသ့ၣ်တဖၣ်လၢ မိၢ်ပၢ်သ့ၣ်တဖၣ်နီၤ, ပတၢ်နာ်သ့ၣ်တဖၣ်န့ၣ် တဘျီန့ၣ် ကဒံကဒါဝဲသ့, ခီဖျိလၢပတၢ်ကွၢ်ဆၢၣ်မဲာ်ဘၣ်ပဖိသ့ၣ်တဖၣ်ဒ်အဃိသတးန့ၣ် ကဒံကဒါဝဲသ့အဃိသတးန့ၣ် ကဲထီၣ်က့ၤ တၢ်ခါန့ၣ် တၢ်လဲၤခီဖျိတခါလၢ တၢ်မၤကွၢ်ပှၤအါမံၤဘၣ်နီၤ. ဒီးအသီတခါန့ၣ် ယဖိခွါပာ်အီၤလၢ COVID စးထီၣ်ကတည်းကန့ၣ် COVID ဝဲကိးစ့ဝဲန့ၣ် အဝဲအိၣ်တဆူၣ်န့ၣ်ကိး 6 နံၣ်, တမ့ၢ် နမ့ၢ်တဲလၢအိၣ်တဆူၣ်ဧါဆိလဲၣ် နတဲတဘၣ်ဘၣ်, အိၣ်ဆူၣ်ဧါဆိလဲၣ် နတဲတဘၣ်, ဘၣ်မနုၤအဝဲန့ၣ် လဲၤလၢတၢ်လီၢ်အယံၤတသ့တန့ၢ်လၢၤဘၣ်မး, ဘၣ်မနုၤဆိ အဟၢဖၢတခါန့ၣ် ကဘၣ်ဒုးဝဲတၢ်အီၤ, ဒီး တၢ်လီၢ်အယံၤမ့ၢ်လဲၤန့ၣ် အဝဲခိးဝဲတကဲဘၣ်. အဃိသတးန့ၣ် လၢတၢ်အိၣ်မူ တၢ်လုၢ်အီၣ်လုၢ်အီသးသမူလၢဖိလံၤသ့ၣ်တဖၣ်အဂီၢ်သ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ်တၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ် ယအၢၣ်လီၤတၢ်ကစၢ်ယွၤဧၢ, ယတသ့ဘၣ်, ဘၣ်ဆၣ်သနာ်က့ နသူယၤလၢနတၢ်ဖံးတၢ်မၤလီၤ. ယတၢ်နာ်န့ၣ် တမ့ၢ်ထဲအထီၣ်ဘးဘၣ်, တဘျီဘျီကဒံကဒါသ့ဘၣ်ဆၣ်န့ၣ် နသူဒံးယၤမးနီၤ, နသူယၤ, အဃိသတးန့ၣ် ယတၢ်နာ်န့ၣ် သုတကဒံကဒါတဂ့ၤ, ဝံသးစူၤပၢၢ်ယသး, လဲၤတၢ်ဒီးယၤ, ဘှီယတၢ်အိၣ်မူ, ယဃ့တၢ်လၢကစၢ်ယွၤအအိၣ်, ဒီး ပမ့ၢ်တဲလၢအပူၤန့ၣ် တနံၤန့ၣ် ဒ်ယမံမီၢ်တၢ်, တနံၤယမံမီၢ်တၢ် ယမံမီၢ်ဒ်လဲၣ်န့ၣ် အဝဲလဲၤတၢ်ဝဲန့ၣ် လီၤအူလၢထံဒီး အလီၤအူလၢထံဒီး ပျိကွံာ်န့ၣ်ဟါမၢ်ဝဲန့ၣ် ယဃုပသံၣ်အီၤန့ၣ် ယဃုတထံၣ်အီၤန့ၣ် အံၤတၢ်ကိၢ်တၢ်ဂီၤဘၣ်ပသ့ၣ်ယၤလၢတၢ်ချၢအဝဲအိၣ်တဆူၣ်ဝဲ, ဝဲလၢယဲယမံလၢယခါလၢယဖိမုၣ် ယမံပၢၢ်ထီၣ်တဘျီ ယမံတန့ၢ်လၢၤဘၣ်. ယမံတန့ၢ်အီၤ ဘၣ်မနုၤပဖိသၣ်ခါန့ၣ် ယနီၢ်န့ၣ် တဲပျၢ်ဃာ်ယၤလၢ ယကၠီတဂၤအံၤ အတၢ်မံမီၢ်စီၤ, တၢ်အံၤန့ၣ် ဟဲက့ၤဝဲနုာ်လၢပခိၣ်နူာ်ပူၤန့ၣ်နီၤ, ယသးပူၤန့ၣ် တန့ၢ်လၢၤဘၣ်ဝဲ, ယမံတန့ၢ်အီၤန့ၣ် ယလဲၤထွါထီၣ်တၢ်ချၢ ယကွၢ်အီၤန့ၣ် အဝဲဒၣ်မံနီၤ, အဝဲမံဝဲန့ၣ် ယက့ၤဝဲနုာ်ဝဲန့ၣ် ယဃ့ဘါထုကဖၣ်တၢ်, ယဃ့ဘါထုကဖၣ်တၢ်လၢတၢ်မ့ၢ်အထံမ့ၢ်နီၤ ကစၢ်ယွၤဧၢ, ယမံမီၢ်တၢ်တခါအံၤဝဲနီၤ, ယခိးတကဲဘၣ်မးနီၤ, ယခိးတကဲဘၣ်, ဘၣ် ဝံသးစူၤဟ့ၣ်ယၤတၢ်ဂံၢ်တၢ်ဘါ, ကတိၤတၢ်ဒီးယၤ, ဘၣ်မနုၤအဃိသတးန့ၣ် တၢ်လဲၤခီဖျိသ့ၣ်တဖၣ်အိၣ်ဒ်အံၤ, ယနီၢ်စ့ၢ်ကီးန့ၣ် ယနၢ်ဟူဘၣ်တၢ်ကတိၤသ့ၣ်တဖၣ်ဒ်အံၤအဃိသတးန့ၣ် ဝံသးစူၤဟ့ၣ်ယၤတၢ်ဂံၢ်တၢ်ဘါဒီးကတိၤယၤ ဒုးသ့ၣ်ညါယၤလၢနအိၣ်ဒီးယၤဘၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် အဝဲ ယဃ့ဘါထုကဖၣ်တၢ်ဝံၤအီၤန့ၣ် ယအိးထီၣ်လံာ်စီဆှံအီၤန့ၣ် အဝဲကတိၤတၢ်လၢယၤလီၤ. ဘၣ်မနုၤအဃိသတးန့ၣ် ကစၢ်ယွၤန့ၣ် ပဝဲသ့ၣ်တဖၣ်ပဘၣ်သ့ၣ်ညါလီၤ. ကစၢ်ယွၤန့ၣ်အိၣ်ဒီးပှၤကိးဆၢကတီၢ်ဒဲးလီၤ. အဖိသ့ၣ်တဖၣ်အသးအိၣ်တၢ်ဒ်လဲၣ်, ကွၢ်ဆၢၣ်မဲာ်တၢ်ဒ်လဲၣ်, တူၢ်ဘၣ်တၢ်ဒ်လဲၣ်န့ၣ် အဝဲသ့ၣ်ညါဝဲဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲ ဖဲယအိးထီၣ်လံာ်စီဆှံန့ၣ် ယထံၣ်ဘၣ်ဝဲဒၣ်လၢလံာ်စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 7 ဖဲန့ၣ်န့ၣ် အဝဲ ယဖးအီၤန့ၣ် တဲတၢ်မနုၤလဲၣ်, အဂ့ၢ်ဒ်အံၤ, လၢတၢ်မံမီၢ်အါမံၤအကျါန့ၣ် တၢ်ကလီကလီအိၣ်ဝဲလီၤ. ဒီးလၢတၢ်ကတိၤအါအကျါန့ၣ် အိၣ်ဝဲစ့ၢ်ကီးဒ်န့ၣ်အသိးလီၤ. မ့မ့ၢ်ပျံၤယွၤတက့ၢ်. လံာ်စီဆှံအဆၢတခါအံၤလီၤ. လၢအဖီခိၣ်ဒုးအိၣ်အါမးလီၤ. ဖဲန့ၣ် လံာ်စီဆှံတဆၢခါအံၤန့ၣ် အဝဲ လီၤဒ်သိးကစၢ်ယွၤန့ၣ်ကတိၤတၢ်လၢယၤ, တၢ်မံမီၢ်အိၣ်အကလုာ်ကလုာ်လီၤ. တဘျီဘျီန့ၣ်ကဘၣ်ကသ့, တဘျီဘျီန့ၣ်တဘၣ်အိၣ်ဝဲ. ဘၣ်ဆၣ်သနာ်က့သ့ၣ်ညါ ကစၢ်ယွၤအိၣ်ဒီးနၤ, နဘၣ်သ့ၣ်ညါလၢနဘၣ်ပျံၤကစၢ်ယွၤ, နဘၣ်နာ်ကစၢ်ယွၤတခါလီၤ. ဖဲန့ၣ်ဆၢကတီၢ်န့ၣ် ယသးန့ၣ်ဟဲဒိးန့ၢ်ဘၣ်က့ၤတၢ်သးစူၤအီၤန့ၣ်, ယစံးဘျုးက့ၤကစၢ်ယွၤဝဲန့ၣ်, ယရူလံာ်စီဆှံလၢယမၤန့ၢ်ဝဲအီၤန့ၣ် ယမံဘၣ်က့ၤအီၤ. အဃိသတးဒီး ပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီးပတဲလၢတၢ်နာ်အပူၤန့ၣ် ဖဲပကွၢ်ဆၢၣ်မဲာ်ဘၣ်တၢ်အပူၤန့ၣ် တၢ်နာ်သ့ၣ်တဖၣ်န့ၣ် ကဒံကဒါသ့ဝဲ, ဒီး ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ်လၢ ပတၢ်နာ်သ့ၣ်တဖၣ်န့ၣ် ဖဲပအိၣ်တၢ်လီၢ်တပူၤလၢ်လၢ်အပူၤန့ၣ် ကစၢ်ယွၤန့ၣ်အိၣ်ဒီးပှၤထီဘိန့ၣ်လီၤ. အဃိသတးဒီး ပတၢ်အိၣ်မူန့ၣ် အိၣ်ဝဲအလွဲၢ်အါမံၤအါမံၤထဲလဲၣ်သနာ်က့န့ၣ် ပတၢ်နာ်သ့ၣ်တဖၣ်န့ၣ် ပဘၣ်သ့ၣ်ညါဝဲဒၣ်လၢ ကစၢ်ယွၤန့ၣ်အိၣ်ဒီးပှၤထီဘိ, ဒီးအဝဲစံးဆၢပတၢ် မိၣ်န့ၢ်သးလီသ့ၣ်တဖၣ်လၢပတၢ်လိၣ်သ့ၣ်တဖၣ်, ပတဘျီပဆိကမိၣ်လၢကစၢ်ယွၤန့ၣ် တကနၣ်လၢၤပှၤ, တအိၣ်လၢပကပၤလၢၤဘၣ်န့ၣ် အိၣ်သ့ဝဲ, ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အိၣ်ဒီးပှၤထီဘိန့ၣ် မ့ၢ်တၢ်လၢ ယတၢ်အိၣ်သးလၢယတၢ်လဲၤခီဖျိတမံၤစ့ၢ်ကီးလီၤ. လၢသၢဘီတဘီလၢကတၢၢ်တဘီန့ၣ်မ့ၢ်ဝဲဒၣ် ဖှံလီၤတၢ်မုၢ်လၢ်အချံ, ဖှံလီၤတၢ်မုၢ်လၢ်အချံ, ဒီးပတဲလၢတၢ်မုၢ်လၢ်န့ၣ် မ့ၢ်ဝဲဒၣ်လၢ ပဝဲကိးဂၤဒဲး ပဂီၢ်လီၤ. တၢ်မုၢ်လၢ် ပတၢ်မုၢ်လၢ်န့ၣ် ကဘၣ်မ့ၢ်တၢ်မုၢ်လၢ်လၢအမူလီၤ. ပတၢ်မုၢ်လၢ်သ့ၣ်တဖၣ်မ့ၢ်တအိၣ်န့ၣ် မ့ၢ်တၢ်လၢကကဲထီၣ်က့ၤ ပလီၤဂာ်ဒ်သိးတၢ်အသံလီၤ. အဃိသတးဒီး ပဝဲခရံာ်ဖိသ့ၣ်တဖၣ် ပဘၣ်ဆိၣ်ဂ့ၤ, ပဝဲသ့ၣ်တဖၣ်ခဲအံၤမ့ၢ်ဂ့ၤ, ဒီးခဲကိာ်တဃၣ်မ့ၢ်ဂ့ၤ, လၢပဂီၢ်န့ၣ် ပတၢ်မုၢ်လၢ်အိၣ်ဝဲလီၤ. တမ့ၢ်ပကသံလီၤထူလီၤယိာ်ဘၣ်မ့ၢ်နီၤ, ခဲကိာ်တဃၣ်အဂီၢ်န့ၣ် ပဂီၢ် ကစၢ်ယွၤကတအဲၣ်ဒိးပာ်န့ၢ်ပဂီၢ်လၢပကက့ၤ ဘၣ်မနုၤပဘၣ်ထွဲဒီးအီၤအသိးမ့ၢ်နီၤ. အဃိသတးဒီး ပတၢ်အိၣ်မူန့ၣ် ပတၢ်မုၢ်လၢ်စ့ၢ်ကီးန့ၣ် သုတသံအဂီၢ်န့ၣ် မ့ၢ်တၢ်လၢအကါဒိၣ်လီၤ. ပကွၢ်ဆၢၣ်မဲာ်ဘၣ်တၢ် ခ့ခါခဲအံၤဒီး အကလုာ်ကလုာ်အမျိုးမျိုးလီၤ. ပဝဲမိၢ်ပၢ်သ့ၣ်တဖၣ်ခဲအံၤ ပကိၢ်ဘၣ်ဂီၢ်ဘၣ်တၢ်လၢပဖိပလံၤသ့ၣ်တဖၣ်, ဖိပိာ်ခွါသ့ၣ်တဖၣ်အဂီၢ်, ဒီးပဃုကျိၣ်ဃုကျဲဒ်သိးပဖိသ့ၣ်တဖၣ်ကထူၣ်ဖျဲးက့ၤလၢ ကျဲသ့ၣ်တဖၣ်အဂီၢ်, ဒီးပဝဲသ့ၣ်တဖၣ်လၢပဃ့ဘါထုကဖၣ်သပှၢ်ပှၢ်လၢဒ်သိးဒီး ပထံကီၢ်အံၤကမုာ်အဂီၢ်လီၤ. ဘၣ်ဆၣ်သနာ်က့န့ၣ် ယနၢ်ဟူဘၣ်ယဲပသရၣ်ဒိၣ်အတၢ်ကွဲးတခါ, ပဃ့ဘါထုကဖၣ်တၢ်လၢ ဟီၣ်ခိၣ်ကမုာ်အဂီၢ်န့ၣ်တမ့ၢ်ဘၣ်, ပဘၣ်ဃ့ဘါထုကဖၣ်တၢ်လၢ ပဝဲသ့ၣ်တဖၣ်ကိးဂၤဒဲးလၢပသးပူၤမ့ၢ်နီၤ, ကမုာ်ထီၣ်, ကခုၣ်ထီၣ်, ကဂၢၤထီၣ်ကျၢၤထီၣ်လၢတၢ်နာ်မ့ၢ်နီၤ, ပဘၣ်ဃ့ဘါထုကဖၣ်သပှၢ်ပှၢ်မ့ၢ်နီၤ. အဃိတၢ်သးဝံၣ်တခါန့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢ ပဂီၢ်လၢပတၢ်မုၢ်လၢ်လီၤမၢ်ဘၣ်ဆၣ်သနာ်က့န့ၣ် ပဘၣ်ဃ့ဘါထုကဖၣ်အါထီၣ်လၢ ပဝဲသ့ၣ်တဖၣ်ပတၢ်နာ်သုတဟါမၢ်, ပတၢ်မုၢ်လၢ်သ့ၣ်လၢ ပတၢ်မုၢ်လၢ်တၢ်လၢကစၢ်ယွၤန့ၣ် သုတဟါမၢ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢအလိၣ်ဝဲဒၣ်န့ၣ်လီၤ. တဘျီန့ၣ်ပှၤသးစၢ် အိၣ်ဝဲတဂၤမ့ၢ်နီၤ, အဝဲန့ၣ်မ့ၢ်ပှၤတဂၤလၢအိၣ်ဒီးအတၢ်မုၢ်လၢ်ကွၢ်စိလၢ အဲၣ်ဒိးတဲဝဲဒၣ်လၢပှၤအါဂၤကသ့ၣ်ညါဝဲဒၣ်ကစၢ်ခရံာ်အတၢ်အဲၣ်န့ၣ်လီၤ. ဒ်အဝဲအတၢ်မုၢ်လၢ်အိၣ်ဝဲအသိးန့ၣ် အဝဲ ဟးဝဲ, ဟးဝဲမ့ၢ်ထံၣ်ပှၤန့ၣ် အဝဲတဲဝဲဒၣ် ယ့ၣ်ၡူးန့ၣ်အဲၣ်နၤနီၤ. ဒီးအဝဲလဲၤဝဲတၢ်လီၢ်တတီၤမ့ၢ်ထံၣ်ဝဲပှၤဂၤန့ၣ် တဲပျးဝဲဒၣ် ယ့ၣ်ၡူးအဲၣ်နၤလီၤ. ဒီးဖဲန့ၣ်ဆၢကတီၢ်ဒီးထံၣ်ဝဲဒၣ်လၢဖါတံၢ်တဂၤ, ဖါတံၢ်တဂၤန့ၣ် အဝဲအမဲာ်တရံးတစဲးဝဲနီၤ, အမဲာ်တရံးတစဲးဝဲန့ၣ် အဝဲတဲအတံၤ ကစၢ်ခရံာ်န့ၣ်အဲၣ်နၤတအါလီၤနီၤ. ဖဲန့ၣ်န့ၣ် အတံၤတဂၤတဲအီၤတၢ်မနုၤလဲၣ်, ဟဲမၤဆူးယၤတဂ့ၤ, လဲၤလၢနကျဲ, ယလဲၤယကျဲလီၤ, ဟဲမၤဆူးယၤတဂ့ၤ. ဖဲန့ၣ်အဝဲတဲဝဲဒၣ် အတံၤ, ယ့ၣ်ၡူးန့ၣ်အဲၣ်နၤဒိၣ်မးနီၤ. ဖဲန့ၣ်အတံၤတဂၤန့ၣ် ဒဲပသံအမဲာ်သး. ဖဲန့ၣ်န့ၣ် အဝဲတဲဝဲဒၣ် ခီဖျိလၢယ့ၣ်ၡူးအတၢ်အဲၣ်, ခီဖျိလၢယ့ၣ်ၡူးအမံၤအဃိသတး ယဝံသးစူၤနၤဘၣ်နီၤ, ယပျၢ်နတၢ်ကမၣ်လီၤ. ခီဖျိလၢခရံာ်အမံၤအဃိသတးန့ၣ် ယပျၢ်နတၢ်ကမၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲထွါထီၣ်ဝဲဒၣ်နီၤ. ဖဲန့ၣ်အတံၤတဂၤန့ၣ် အဝဲဟဲက့ၤတုၤလၢဟံၣ်အံၤန့ၣ် လၢအနၢ်ပူၤမ့ၢ်ဂ့ၤ လၢအသးပူၤန့ၣ် အဝဲနၢ်ဟူဝဲဒၣ်လၢ ဖိသၣ်မုၣ်တဂၤအတၢ်တဲအီၤလၢ ယ့ၣ်ၡူးအဲၣ်နၤ, လၢခရံာ်အမံၤအဃိသတးန့ၣ် ယပျၢ်နတၢ်ကမၣ်. အဝဲနၢ်ဟူဝဲဒၣ်တၢ်ကတိၤတခါအံၤတလီၢ်လီၢ်တလီၢ်လီၢ်လီၤ. ဖဲန့ၣ်ဆၢကတီၢ်န့ၣ် အတံၤတဂၤန့ၣ် အိၣ်တကဲတုၤဒၣ်လဲာ် အဝဲ လဲၤဝဲဒၣ်လၢ တၢ်အိၣ်ဖှိၣ်သရၣ်အအိၣ်ဒီး အဝဲတဲဝဲဒၣ် ဖိသၣ်တဂၤအံၤအတၢ်မၤတၢ်ဒီးအီၤ, ဒီးဖဲန့ၣ်ဆၢကတီၢ်န့ၣ် သရၣ်န့ၣ်အတၢ်တဲပျးက့ၤဝဲဒၣ်ကစၢ်ခရံာ်အဂ့ၢ်မ့ၢ်နီၤ, လၢကစၢ်ခရံာ်အတၢ်အဲၣ်ဝဲပဝဲပှၤဟီၣ်ခိၣ်ဖိ, ဒီးအတၢ်တူၢ်သံသး အတၢ်အုၣ်က့ၤခီၣ်က့ၤသ့ၣ်တဖၣ် ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ညါအါထီၣ်အီၤန့ၣ် ဘၣ်တနံၤန့ၣ် သးစၢ်မုၣ်တဂၤအတၢ်လဲၤတၢ်အပူၤန့ၣ် ထံၣ်ဝဲဒၣ်လၢ ပှၤဖါတံၢ်တဂၤမ့ၢ်နီၤ, မၤသးကဆှီဒီး ဖဲန့ၣ်ဖါတံၢ်တဂၤအတၢ်နီၣ်ဆဲးအီၤန့ၣ် အဝဲတသ့ၣ်ညါဝဲ, ဒီးဖဲဖါတံၢ်တဂၤန့ၣ်တဲအီၤဝဲ နသ့ၣ်ညါယၤဧါ, တဲသးတသ့ၣ်ညါဘၣ်. ဖဲန့ၣ်န့ၣ် ဖါတံၢ်တဂၤန့ၣ်တဲအီၤတၢ်မနုၤလဲၣ်န့ၣ်, ယၤန့ၣ် ယမ့ၢ်ပှၤလၢအဒဲနဘီလီၤ. လၢယတသ့ၣ်ညါကစၢ်ခရံာ်အခါန့ၣ် ယဒဲဘၣ်နဘီမ့ၢ်နီၤ, ခဲအံၤမ့ၢ်လၢခီဖျိလၢ နဖှံလီၤန့ၢ်ယၤ တၢ်မုၢ်လၢ်အချံလၢ နတဲပျးသးလၢ ယ့ၣ်ၡူးအဲၣ်ယၤ, ယ့ၣ်ၡူးအမံၤအဃိသတးန့ၣ် ယပျၢ်နတၢ်ကမၣ် တၢ်ကတိၤတခါအံၤန့ၣ် စဲဘူးတံၢ်လၢယသးယနၢ်ပူၤန့ၣ် မ့ၢ်တၢ်ကဲထီၣ်တၢ်လဲလိာ်က့ၤယသး လၢယတၢ်အိၣ်မူကဲထီၣ်တၢ်အိၣ်မူလၢအသီလီၤ. အဃိသတးန့ၣ် တၢ်မုၢ်လၢ်လၢအဟါမၢ်တ့ၢ်မ့ၢ်နီၤ, ဟါမၢ်တ့ၢ်အဃိသတး ယလူၢ်ယသး ဒီးယလဲၤဒ်ယတၢ်ဘၣ်သး ယတရံးယသး ဘၣ်ဆၣ်ခီဖျိလၢ နတၢ်ကတိၤတခါန့ၣ် ကဲထီၣ်က့ၤ ယတၢ်အိၣ်မူန့ၣ် ကဲထီၣ်က့ၤတၢ်အိၣ်မူလၢအသီ, ယတၢ်မုၢ်လၢ်အံၤန့ၣ် မ့ၢ်တၢ်မုၢ်လၢ်လၢကစၢ်ယွၤ လၢအိၣ်ဒီးယၤအဃိသတးန့ၣ် ယတၢ်တိာ်တၢ်မုၢ်လၢ်န့ၣ် ဆူညါန့ၣ် ယကမ့ၢ်ပှၤလၢအကစံၣ်တဲၤတဲလီၤ ကစၢ်ခရံာ် အတၢ်အုၣ်က့ၤခီၣ်က့ၤဆူညါန့ၣ်လီၤ. ဖဲန့ၣ်ဆၢကတီၢ်န့ၣ် သးစၢ်မုၣ်တဂၤလၢဖါတံၢ်တဂၤန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အစံၣ်တဲၤတဲလီၤက့ၤ ကစၢ်ခရံာ်အဂ့ၢ် လၢဖဲအဝဲလဲၤတၢ်လီၢ်တတီၤဘၣ်တတီၤအပူၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ကိးဂၤဒဲးမ့ၢ်နီၤ, ပတၢ်မုၢ်လၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမံၤအါမျိုးလီၤ. ပဝဲမိၢ်ပၢ်သ့ၣ်တဖၣ် ပဆၢမုၢ်လၢ်ဝဲဒၣ် လၢပဖိပလံၤသ့ၣ်တဖၣ်ကဒိၣ်ထီၣ်လၢသူၣ်ဂ့ၤသးကျိၤ, ဒီးဒ်န့ၣ်အသိး သရၣ်သမါသ့ၣ်တဖၣ်စ့ၢ်ကီးဆၢမုၢ်လၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့ဝဲၤကျိၤလၢသူၣ်ဂ့ၤသးကျိၤတနီၤမ့ၢ်ဂ့ၤ လၢနီၢ်ခိနီၢ်ခီမ့ၢ်ဂ့ၤ, ဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးဆၢမုၢ်လၢ်ဝဲဒၣ်လၢ တၢ်အိၣ်ဖှိၣ်ဖိသ့ၣ်တဖၣ် ကဒိးန့ၢ်သူၣ်ဂ့ၤသးကျိၤ ကဒိးန့ၢ်ဘၣ်ကစၢ်ယွၤအကလုၢ်ကထါ ကဒိးန့ၢ်ဘၣ်ကစၢ်ယွၤ ဘၣ်တဟါန့ၣ် ပဘါသကိးယွၤလၢကျဲးစၢးကရၢကတီၢ်လီၤ. ပဝဲမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, သရၣ်သမါသ့ၣ်တဖၣ်မ့ၢ်ဂ့ၤ, ပဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ပဘၣ်တိာ်သူၣ်ပာ်သးက့ၤပတၢ်အိၣ်မူလီၤ. ဘၣ်မနုၤအဃိသတးလဲၣ်န့ၣ်, မ့ၢ်ဒၣ်လၢကစၢ်ယွၤအတၢ်အဲၣ်ပှၤအဃိသတးန့ၣ် ပအိၣ်ဆၢထၢၣ်ပအိၣ်မူဘၣ်လီၤနီၤ. အဃိသတးဒီး ပတၢ်ဘူၣ်တၢ်ဘါယွၤအပူၤန့ၣ် ပတၢ်မုၢ်လၢ်သ့ၣ်တဖၣ်န့ၣ် ကမ့ၢ်တၢ်မုၢ်လၢ်လၢပဟဲန့ၣ် ကမ့ၢ်ဒၣ်လၢတၢ်ဟဲဘူၣ်ထီၣ်ဘါထီၣ်ယွၤဘၣ်နီၤ. ဖဲပဘါယွၤဆၢကတီၢ်န့ၣ် ပထံၣ်ဘၣ်ဝဲတၢ်မနုၤလဲၣ်န့ၣ် သးစၢ်သ့ၣ်တဖၣ် ဖီၣ်ထီၣ်ဖိန့ၣ် ဂဲၤပသံက့ၤန့ၣ်, ဂဲၤက့ၤတနီၤတနီၤန့ၣ် ကွၢ်ပသံ YouTube, ဒီးဖဲန့ၣ်ဆၢကတီၢ်န့ၣ် ယသးန့ၣ်တမုာ်ဘၣ် ယမ့ၢ်ထံလီၤနီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်ပဖိသ့ၣ်တဖၣ်လဲၤတၢ်ဒ်န့ၣ် ကဲထီၣ်က့ၤတၢ်ဘၣ်ယိၣ်လၢ ပတၢ်အိၣ်မူပူၤနီၤ. ပဖိသ့ၣ်တဖၣ်လဲၤတၢ်ဒ်အံၤ ယံာ်ထီၣ်ယံာ်ထီၣ်န့ၣ် အဝဲသ့ၣ်တဖၣ် အနီၢ်ခိဒုးဟဲတုၤလၢသရိာ်ဘၣ်ဆၣ်သနာ်က့ အနီၢ်သးန့ၣ်တတုၤလၢ ကစၢ်ယွၤအတၢ်ဘၣ်အသးအပူၤဘၣ်န့ၣ် ကဲထီၣ်က့ၤတၢ် သးဘၣ်ဒိတမံၤလၢယပူၤဘၣ်နီၤ. အဃိသတးဒီး ဖဲအသ့န့ၣ် ပမ့ၢ်ဘါယွၤန့ၣ် ယကွၢ်ဖိသၣ်သ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ် မ့ၢ်ဖီၣ်ထီၣ် phone ဆိ ယဟးဆံသ့က့ၤအဝဲသ့ၣ်တဖၣ်အတၢ်ဘၣ်နီၤ. အဃိသတးဒီး ဒီးပထံၣ်ဘၣ်စ့ၢ်ကီး တနီၤပဝဲမိၢ်ပၢ်သ့ၣ်တဖၣ် တနီၤနီၤမိၢ်ပၢ်ကတိာ်သူၣ်ပာ်သးကွၢ် တနီၤနီၤဒုးတတိာ်သူၣ်ပာ်သးဘၣ်. တဘျီပဘါယွၤဆၢကတီၢ်န့ၣ် ပအဲၣ်ဒိးဘါယွၤ အ့အ့ဆ့ဆ့ဝီန့ၣ် ပဖိသ့ၣ်တဖၣ်မၤက့ၤအသး ပဖိသ့ၣ်တဖၣ်ဂဲၤဆူၣ်အီၤန့ၣ် ဒ်သိးကဂၢၢ်ထီၣ်န့ၣ် ပဝဲပဟ့ၣ်လီၤဘၣ် phone, ပှၤပဖိသ့ၣ်တဖၣ်န့ၣ် ကွၢ် phone, ဂဲၤ phone လၢအကလူၤပဲာ်အီၤ ဘၣ်ဆၣ်သနာ်က့န့ၣ် တၢ်အံၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် တၢ်လၢ တၢ်ဘူၣ်ထီၣ်ဘါထီၣ်ယွၤအပူၤန့ၣ် ပမၤဟးဂီၤက့ၤပဖိပလံၤသ့ၣ်တဖၣ်သ့အဂီၢ်နီၤ. အဃိသတးဒီး ပတၢ်မုၢ်လၢ်လၢပဟဲဆူကစၢ်ယွၤအအိၣ်န့ၣ် ကမ့ၢ်တၢ်လၢလိၤလိၤဆူကစၢ်ယွၤအအိၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. အဃိသတးဒီးပဝဲကစၢ်ဖိမုၣ်ဖိခွါသ့ကိးဂၤဒဲးမ့ၢ်နီၤ, ပတၢ်မုၢ်လၢ်ကစၢ်ယွၤန့ၣ် ကမ့ၢ်တၢ်လ့ၤတူၢ်လ့ၤတီၤလၢသူၣ်လၢသးလီၤနီၤ. ဘၣ်မနုၤတဘျီပဟဲ ပဟဲပနီၢ်ခိလီၤ, ပသးသ့ၣ်တဖၣ်န့ၣ် ယံာ်န့ၣ် ကစၢ်ယွၤမ့ၢ်တဘၣ်အသးဒီး ပမ့ၢ်တၢ်ကလီကလီစ့ၢ်ကီးန့ၣ်လီၤ. အဃိသတးဒီး ဒ်လံာ်ထါစံးထီၣ် 126 တဲဝဲအသိးနီၤ, ပှၤလၢအဖှံတၢ်အိၣ်ဒီးအမဲာ်ထံလီၤ ကကိးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲအမဲာ်ထံလီၤ, ဒီးအိၣ်ဒီးဖှံတၢ်ချံန့ၣ် ဟဲက့ၤဝဲ ဟဲက့ၤဝဲ, ဒီးအသူၣ်ဖှံသးညီအိၣ်ဒီးအဘူးကဒိၣ်သ့ၣ်တဖၣ်လီၤ. ပလဲၤခီဖျိဘၣ်တၢ်အါမံၤလီၤ. ဟံၣ်ဒူၣ်ဃီထၢ တၢ်အိၣ်ဖှိၣ်အပူၤ နီၢ်တဂၤစိၤစိၤ ကီခဲအိၣ် ကွၢ်ဆၢၣ်မဲာ်ဘၣ်န့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ် ပဘၣ်တၢ်အဲၣ်လၢ တၢ်အဲၣ်လၢအအိၣ်လၢပပူၤ ယွၤအတၢ်အဲၣ်သ့ၣ်တဖၣ်န့ၣ် ပကခီနီၤလၢပှၤဂၤအဂီၢ်ကသ့, ဒီးပတၢ်နာ် တၢ်ချံအတၢ်နာ်သ့ၣ်တဖၣ်န့ၣ် ကဘၣ်ဒိၣ်ထီၣ်ယိာ်ထီၣ်ဝဲဒၣ်, ဒီးဒ်န့ၣ်အသိး ပတၢ်မုၢ်လၢ်စ့ၢ်ကီးန့ၣ် ကမ့ၢ်တၢ်မူ ဒီးကမ့ၢ်တၢ်လၢအထီၣ်ဘးလၢကစၢ်ယွၤအအိၣ်လိၤလိၤ လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. တနံၤညါအံၤ တၢ်ကစီၣ်န့ၣ် ကကဲထီၣ်က့ၤန့ၢ်ပှၤသးတၢ်ဂံၢ်တၢ်ဘါ, ဒီးပဝဲသ့ၣ်တဖၣ်ကိးဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါပှၤတက့ၢ်. တၢ်ဘျုး.